ယသးကဟ့ၣ် message ဆူန့ၣ်တကဲး, မ့ၢ်တဲလၢပှၤတဲလၢတၢ်ကစီၣ်အကျိာ်န့ၣ် ယသးတဲကအံၤမး, တၢ်ယတဲလံ, တၢ်လၢပှၤကညီန့ၣ်န့ၣ် အကွၢ်မဲာ်လီၤအသး, အဟါ အပာ်ဒိၣ်အသး, အပာ်ဒိၣ်ပာ်ထီအသးမး, နကွၢ်ဒဲး သုးဖိစံၣ်ဖိနီၤ, ပန့ၣ် ပှၤမ့ၢ်ဒုးထီၣ်လၢခိၣ်နၢ်ကဲကဲဘၣ်န့ၣ် အံၤ မၤသးလီၤကမ့ၢ်, အမၤသးလီၤမ့ၢ်အ့, မ့ၢ်အပာ်ဒိၣ်ဝဲဒၣ် မ့ၢ်အပာ်ကဖီဝဲဒၣ်, လီၤကမ့ၢ်ဒဲးလၢ ယၤယထီၣ်ခိၣ်လံ, ယဆၣ်အိၣ်လံ ယပျ့ၤအိၣ်လံ, လီၤကမ့ၢ် အကပာ်ဖၢဂၤသးတကဲလီၤမး, နကွၢ်ဒဲး ပှၤသုးဖိစံၣ်ဖိလၢအအိၣ်လၢထံလီၢ်ကီၢ်ပူၤလီၤန့ၣ်မး, ပှၤမ့ၢ်ဒုးထီၣ်လၢခိၣ်နၢ်တကဲကဲလီၤန့ၣ် မၤသးလီၤဂာ်လၢ အပာ်ဒိၣ်ပာ်ထီဂၤသးဟီ, လၢ လီၢ်ကဖိဂၤသးဟီ, ဒီးဒ်သိးကတဲဝဲလၢ ယဲဒုး ယမူဒါအိၣ်လံ ယလီၢ်ယလၤအိၣ်လံ, ပှၤလၢအလီၢ်လၤဒိၣ်ဘၣ်မူဒါဒီးန့ၣ် အကဘၣ်အိၣ်လၢယဖီလာ်ခဲလၢာ်လီၤန့ၣ်, မ့ၢ်အကတဲဝဲဒ်န့ၣ်ဟီ အတၢ်ဆိကမိၣ်ဒ်န့ၣ်ဟီ, နကွၢ်ဒဲး သုးခိၣ်စၢ်လိၤန့ၣ် ပတဲအဂ့ၢ်ပြးပြး, ယတၢ်ယကွၢ် ပှၤသုးဖိစံၣ်ဖိ သုးမုၢ်သံၣ်ဘိ သုးခိၣ်သုးနၢ်လၢန့ၣ် ယကွၢ်ကွၢ် တၢ် အဒုးတၢ်ယၤတၢ်န့ၣ် အမံၤပိာ်ညီပြး ပြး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  နကွၢ်ဒဲး လၢညါသုးခိၣ်ဘီၣ်ကၠီၣ်န့ၣ် လဲၤထီၣ်စခါန့ၣ် ပှၤစးဝံၤအတၢ်က့ၤ ပှၤဟ့ၣ်ဂံၢ်ဟ့ၣ်ဘါက့ၤ ပှၤပကြၢးအီၤက့ၤ ဂ့ၤဂ့ၤဘျီလီၤ ယံာ်ဘျီဒီးတၢ်လီၤမၢ်, အမၤဒီး သုးခိၣ်တဘျုးဂၤ တဘျုးဂၤ ဘျုးတဘျုးဂၤ နကွၢ်သုးခိၣ်စၢ်လိၤန့ၣ် ခွါတန့ၣ် အဒဲလၢ ပယီၤမၤယဲန့ၣ်မး ဖဲန့ၣ်ခါအိၣ်လၢ DKBA ခါန့ၣ် ပယီၤမၤယဲန့ၣ် ပယီၤခါဆံးအပျ့ၤယဲန့ၣ် ဘျီဒီး အဘၣ်ကီဘၣ်ခဲဒီး ပှၤပာ်ဖျါထီၣ် ပှၤ interview ပာ်ဖျါဘျီဒီး ဟီၣ်ဒၢယၢ ပှၤစူၢ်ကညီ ပှၤစးကညီအီၤ ဘျီဒီး မ့ၢ်ပာ်ဖျါတၢ်ကီတၢ်ခဲဒ်န့ၣ် ပှၤစူၢ်ကညီစးကညီ ပှၤတိစၢၤမၤစၢၤ ပှၤမၤလီၤစၢၤတၢ်မၤစၢၤ ဖူဖူဖးဖး ဖူဖူဖးဖး ဘျီဒီး တမ့ၢ်ထီၣ်ဝဲယံၤဒီးမၤတၢ်ဒ်ကနၤ ပှၤပာ်ထီၣ်ဂၤလၢ ကီၢ်မံၤဒိၣ်ဝဲန့ၣ် မၤတၢ်ကနၤလီၤပကြၢးရၣ် ဒီး မၤမၤဒီးဝဲကလဲၣ် ဂ့ၤဂ့ၤဘျီဒီး မၤဂ့ၤဒီးဝဲဒီး ပှၤတဲပှၤဖု ပှၤပာ်ပတုာ်ဒီးအလီၢ်လၤ ယံာ်လၤဃုလၤ ဒီးပှၤတဲဒီးပြးပြး တၢ်ယတဲတၢ်လၢပှၤကညီဒီး အကန့ၣ်လီၤမး အတုၤဒၣ်လဲာ်ပအိၣ်ဒဲးဝဲပူၤန့ၣ် 20 ခိၣ် ဘံၣ်ဘၢခိၣ်န့ၣ် ဘံၣ်ဘၢခိၣ်န့ၣ်န့ၣ် ပှၤတဲအု ပှၤန့ၣ် ပှၤပာ်လၢဘံၣ်ဘၢအီၤန့ၣ် အတဲအလဲၤ ပမ့ၢ်ထံၣ်လၢပှၤဒိးစံတဂၤန့ၣ် လဲၤစ့ဝဲယၤ လဲၤစ့ဝဲလဲၤဃုလဲၤဒၢမး ပိာ်လီၤခံယဲၢ်ဂၤဃုဂၤဃုဂၤနွံဂၤန့ၣ် ယကွၢ်ကွၢ်ကွၢ် လဲၤ ယကိးလၢပှၤ 30 မး ယဖဲန့ၣ် မ့ၢ်ပှၤဂုၤပှၤဂၤကိးဝဲယၤ မ့မ့ၢ် ဒဲးဝဲပူၤဘံၣ်ဘၢ ယကိးလၢပှၤ 30 တၢ်မ့ၢ်ပူၤဒီး ပှၤကိးန့ၣ် ကရၢကရိဟဲ ပိာ်လီၤခံယဲၢ်ဂၤဃုဂၤန့ၣ် ဘၣ်ဆၣ်လၢမ့ၢ် အ ကွၢ်လီၤဆၣ်လၢ ယဲဒုး ယမူဒါအိၣ်လံ ယဘၣ်မူဘၣ်ဒါလံ ပှၤလၢ အမူဒါတအိၣ်ဘၣ် ပှၤလၢကျၢလံၤကျၢလၢန့ၣ်န့ၣ် က့ၤယၤဘျါဘျါလီၤမး အကန့ၣ်လီၤ ပှၤကန့ၣ် ဒ်န့ၣ်လီၤ ကနၢ်ဟူလၢဝဲဒၣ်ပှၤဂၤန့ၣ်တဲမး ပှၤဂၤန့ၣ်ဝဲဒၣ်လၢ ပှၤကညီန့ၣ်န့ၣ် တၢ်တဟူဘၣ်ဝဲဒၣ် ကွၢ်လၢဝဲအံၣ်စရ့လးန့ၣ်မးဝဲ အံၣ်စရ့လးန့ၣ်န့ၣ် အတၢ်ဒုးတၢ်ယၤအိၣ်ဟီတဘျီဃီန့ၣ်န့ၣ် အထံဖိကီၢ်ဖိန့ၣ်အိၣ်လၢထံချၢကီၢ်ချၢလၢ ကီၢ်မတၤမတၤန့ၣ် ကိးဖှိၣ်ကိးတံၤဝဲန့ၣ် တၢ်က့ၤပာ်ဖှိၣ်န့ၣ်လၢ အကယၤလၢအကကွဲၢ်လၢအကလးမးဝဲဒၣ် ပှၤကညီဖိန့ၣ် တၢ်မၤကဲန့ၣ်စ့ဘၣ် ဒီးပှၤကညီဖိမၤကဲန့ၣ်စ့ဧါ တၢ်ပှၤကညီဖိဒီး ဒ်သိးပတဲန့ၣ် တၢ်ပာ်ဒိၣ်သးဒီး လီၢ်လၤမ့ၢ်အိၣ်ကဲလၢပာ်ဒိၣ်ပာ်ထီသး အမူဒါမ့ၢ်အိၣ်ကဲဘျီန့ၣ် ကွၢ်ဆံးကွၢ်လီၤက့ၤ ပှၤလၢအဖှီၣ်ဖိယာ်ဖိ ပှၤလၢအပတံၤတအိၣ်ပတီၢ်တအိၣ်န့ၣ် ကွၢ်တလီၤဝဲန့ၣ် အဒ်န့ၣ်အဃိန့ၣ် အထံတအိၣ်ကီၢ်တအိၣ် အတၢ်မၤနၢၤဒီးတအိၣ်ယံၤဘၣ် နကွၢ် အကက့ၤမၤယါလီၤ တၢ်လီၢ်တတီၤ ကအိၣ်တကရၢခံကရၢန့ၣ် အိၣ်ဝဲဒၣ် DKBA က့ BGF က့ PC က့ ဝဲ နဂၤလဲၣ် KTLA KNLA တတအဖုအါလဲၣ်ဘျီဒၣ်, ပှၤက့ၤမၤစၢၤပှၤယါဘၣ်, မ့ၢ်က့ၤမ့ၢ် ဘၣ်က့ၤမၤဖဲလဲၣ်တတီၤလဲၣ်, ဘၣ်က့ၤအိၣ်, ဘၣ်က့ၤကါသးခိၣ်နၢ်ဖဲလဲၣ်တဂၤလဲၣ်, ဖဲလဲၣ်တကရၢလဲၣ်, ဖဲလဲၣ်တဖုလဲၣ်, န့ၣ်ဒၣ်, ကန့ၣ်ဒၣ် အတယါတဘၣ်က့ၤဘၣ်မး တၢ်ဆိကမိၣ်လံ မ့ၢ်က့ၤမၤန့ၢ်ဖုဒီး တဲန့ၢ်ဖုဒီးတဂ့ၤဒီး, က့ၤန့ၢ်ဖုဒီးတဂ့ၤဒီး, က့ၤလၢန့ၢ်ဖုဒီး ပှၤတဲဒၣ်တဂ့ၤဒီးဘျီဒၣ်, အတၢ်ယီၤတံၢ်ယီၤတီၢ်ယဲ ယါတဘၣ်က့ၤယဲ, ယနၢ်ဟူဒီးလၢ တဲဒၣ် ပှၤတဂၤန့ၣ်မးတဲဒၣ် လၢညါ က့ၤလီၤ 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 လၢန့ၣ်ပၢ် မ့ၢ်လဲၣ်, ဖုဖုထံလီၤကၠီမး, ဖုဖုထံလီၤကၠီန့ၣ် အတၢ်အိၣ်သုးက့ယဲၢ်မး, တၢ်အိၣ်သုးက့ယဲၢ်ဘျီဒီး အတၢ်ဟဲလၢကီၢ်ချၢဒီး အတဲဆါက့ၤဖုဘီကၠီဒီး တဲတဲတဲဝဲဒ်န့ၣ်ဘျီဒီး ဂ့ၤဘျီဒီး တၢ်ဒဲးဘးအီၤမးဝဲဒၣ်, တၢ်ဒဲးဘးအီၤဘျီဒီး အဒၣ်ဖိဆံး, အဖိဆံးအကစၢ်ဆံး အတဲလၢခိၣ်နၢ်န့ၣ် တဲယၤန့ၣ်တဂ့ၤဘၣ်, တဲယၤန့ၣ်တၢ်ဒဲးဘးအီၤနၤ, အကစၢ်န့ၣ်ကဲ အတဲဝဲဖးဖးယဲဒၣ်, တဲယၤကၠီန့ၣ်ဒါက့ၤ, တဲယၤစုခိၣ်အဲၣ်ခွံက့ၤ, ကွၢ်လၢ အတၢ်ခါဒုၣ်ဒါလၢန့ၣ်ဒၣ် တဲဝဲဖုဖုယဲဒၣ်, အတဲနၤကဲဒၣ် အတဆိကမိၣ်လီၤသး, တဲလၢ ပှၤတဲအခိၣ်နၢ်, ပှၤတဲအခိၣ်နၢ်တဂ့ၤဘၣ်, ဒီး တၢ်ဒဲးဘးဝဲကဲန့ၣ်ကဲန့ၣ် တဲန့ၣ်တဲဖုဖုကဲ, ယကနၣ်ကနၣ် ယကနၣ်တၢ်မိၣ်နံၤယါကီကဲ, ယထံၣ်အီၤလၢ နကလဲၣ် အအံၤမး စၢ်မးလဲၣ်, ဒီးမ့ၢ်တဲလၢ မ့ၢ်တဲကန့ၣ်လၢတၢ် နလိၣ်တဲနီတဂၤ, မ့ၢ်တဲလၢတဂ့ၤဘၣ်, နမ့ၢ်တဲလၢတဲဆါကန့ၣ်ကန့ၣ်တဂ့ၤဘၣ်တၢ် နလိၣ်နတဲဧါ, နဘၣ်ထိၣ်ဃူထိၣ်ဖိးန့ၣ်, တၢ်ပှၤကညီနၤကန့ၣ်န့ၣ် ပှၤကညီနၤကန့ၣ်, တၢ်ဃူတၢ်ဖိးအိၣ်တသ့ဘၣ်, မ့ၢ်ထီၣ်ခိၣ်ထီၣ်နၢ်တဂၤပာ်ကဖၢသး ဂဲၤလၢမံဟးဂီၤ ဂဲၤ ပှၤန့ၣ်မၤတၢ်ဂ့ၤရၣ်လၢပကြၢးရၣ်, ပှၤဆီၣ်ထွဲဟ့ၣ်ဂံၢ်ဘါ ဂဲၤယၤခီအမံဟးဂီၤ, တၢ်ကန့ၣ်ဘျီတၢ် ထံကီၢ်န့ၣ်က့ၤစံးဧါ, မ့ၢ်မၤဘၣ်မၤဒ်သိးသိး, မ့ၢ်ဂ့ၤဂ့ၤဒ်သိး မ့ၢ်အၢဒ်သိးညါ, တၢ် ပှၤမ့ၢ်မၤစၢၤလၢန့ၣ်ဖု အန့ၣ်ဖုကွၢ်တမုာ်, ပှၤမ့ၢ်မၤစၢၤန့ၣ်ဖု, အန့ၣ်ဖုကွၢ်တမုာ်, ပှၤမ့ၢ်မၤစၢၤန့ၣ်ဂၤ, အန့ၣ်ဂၤကွၢ်တမုာ်, အန့ၣ် ပှၤကွၢ်တမုာ်, တၢ်ကန့ၣ်ဒၣ်အဃုစံးန့ၣ်, အိၣ် ပဲာ်အၢပဲာ်သီလီၤဂ့ၤစါ, တဲအၢတဲသီလီၤဂ့ၤစါ, တဲဆါလီၤဂ့ၤစါ, ကနၣ်ကနၣ်ဒ် ကနၣ်ထံကီၢ်ဘ့ၣ်ဒ် အကန့ၢ်က့ၤဒီး ကဖးယံာ်လံမး, ကွၢ်လိလၢအံၣ်စရ့လးဒီး ကွၢ်လိစ့ဧါ, အံၣ်စရ့လးဒီး တဖုဒီး တဖုဘျီဒီး တၢ်အံၤတၢ်ဒူတၢ်ယၤအိၣ်ဒီးအခိၣ်နၢ်ကိးဂၤဘျီဒီး က့ၤလီၤလၢထိလၢကယၤ, က့ၤဒီးက့ၤ ထီဖှိၣ်ယၤလၢခိၣ်နၢ် ဖဲန့ၣ်ဖဲန့ၣ်ဒီး မၤသကိးဖဲန့ၣ်ဒီး တၢ်ဂ့ၤဝဲ အဃူဝဲ နက့ၤမၤဖဲလဲၣ်ဂၤလီၤ, နက့ၤတီခိၣ်ရိၣ်ဖဲလဲၣ်ဂၤလီၤ, တၢ် ခိၣ်နၢ်လၢတၢ် မ့ၢ်က့ၤ သးဂ့ၤထီၣ်ဂၤဂၤဒီးဂၤ လဲၤမၤကမၣ်ဒီးဒီး ပှၤထံၣ်အၢဂ့ၤဒီး ပှၤတဲအၢဂ့ၤဒီး ကန့ၣ်ဘျီ ယီၢ်တံၢ်ယီၢ်တီၢ်ကၠီ ပှၤပာ်ခိၣ်ပာ်နၢ်စ့ၢ်နီတဂၤလၢၤဘၣ်ခိၣ်နၢ်လၢန့ၣ် နက့ၤပာ်ဝဲလၢကၠီနဒါ ဒီး အဝဲကျါဒီးကွၢ်ဒီးတမုာ်ဘၣ်, နက့ၤပာ်လၢသုးခိၣ်အဲၣ်ခွံဧါ ဒီးအဝဲကျါဒီးကွၢ်ဒီးတမုာ်ဘၣ်, ကၠန့ၣ်ဘျီဒီး နမၤစံးဧါ နမၤဘၣ် ယကနၣ်ကနၣ် တၢ်ဘှံးဘှါအီၣ်ထီဘၣ်ယၤရၣ် ယကွၢ်ကွၢ်ဒ် ထံကီၢ်ဘ့ၣ်ဒ် တစိၤကတၢၢ်ယၤ ယကနၣ်တၢၢ်မး တန့ၢ်ဒံးဘၣ်ဟီယၤ, တန့ၢ်ဘၣ်, နမၤပိာ်စၢ်ကဲတန့ၢ်ဘၣ် လီၤတံၢ်ဒီး တၢ်နတဲ တဲဝဲဒၣ် အတၢ် တၢ်နသကိးဒီး နသကိးဒီး နထီဒါက့ၤအီၤ, တၢ်နခိၣ်နနၢ်ဒီးနထီဒါက့ၤအီၤ, တၢ်တအံၤဒၣ် ကွၢ်မဟါအတဲဂၤလဲၣ်, ပှၤ interview ပှၤ interview နဂၤလဲၣ်မဟါ ယနၢ်ဟူလၢပှၤ interview တဂၤ တဲဒၣ် နလဲၤအိၣ်ဖှိၣ် နလဲၤအိၣ်ဖှိၣ်လၢ အဝဲ NCA န့ၣ် နတၢ်တီတၢ်မုၢ်လၢ်အိၣ်ဒ်လဲၣ်, တဲတၢ်တလဲၤအိၣ်ဖှိၣ်ဘၣ်ဝဲဒၣ် ခီဖျိလၢ ပှၤ interview PC အခိၣ်တဂၤအံၤမး ယနၢ်ဟူ, တဲတမ့ၢ်လၢ ပလဲၤအိၣ်ဖှိၣ်ဘၣ်ဒၣ် အိၣ်လၢလၢ NCA အကဲအသးဃိးနံၣ်ပှဲၤတၢ်အဃိန့ၣ် ပလဲၤမၤလၤကပီၤလီၤမး, လဲၤမၤလၤကပီၤဒီး NCA လဲၤမၤလၤကပီၤဒီးပယီၤ, ဒီးမၤလၤကပီၤကၢ်လၢ်လၢယၤအံၤ မၤလၤကပီၤကၢ်လၢ်ယၤအံၤလဲၤကိးညါဒ်ဒီးဟီအံၤ, လဲၤမၤလၤကပီၤလၢ NCA ဒီးလၢ မ့ၢ်အီၤလဲၤဘျီဒီး တၢ်ဝံၤဝဲကတၢၢ်ပနံၤညါ, တၢ်ပူၤ ပှၤတဲတၢ်ပူၤကတၢၢ်နီၢ်ဂီၢ်ကတၢၢ်ပနံၤညါ, တၢ်ကျါန့ၣ်တၢ်မၤသကိးဒီးပယီၤဒီး နလဲၤမၤလၤကပီၤအီၤဒီး နမၤလၤကပီၤ နမၤလၤကပီၤလၢနခိၣ်နၢ်လၢ အဒုးတၢ်ယၤတၢ်အဆၢထၢၣ်လၢ ထံကီၢ်ပှၤကလုာ်အဂီၢ်လၢန့ၣ် နမၤလၤကပီၤညါ, တၢ် NCA တၢ်တၢ်ဂ့ၤဘၣ်ဒီး ပှၤဝ့ၢ်ဖးနံၣ်ပှဲၤလါပှဲၤ နလဲၤမၤလၤကပီၤဒံး အခီပညီတၢ်လဲၤန့ၣ် ယကနၣ်ကနၣ်တၢ်လီၤနံၤဘၣ်ယၤက့ၤ တၢ်လီၤဆါစးဘၣ်ယၤက့ၤ ယကနၣ်တၢ်တဘၣ်ဘၣ်. ဟဲလဲၤမၤလၤကပီၤလီၤလီၤဝဲဒၣ် တမ့ၢ်လၢ လဲၤအိၣ်ဖှိၣ်တၢ်နီတမံၤဘၣ် ခီဖျိလၢ တၢ်ဒုးတၢ်ယၤတၢ်သံတၢ်ပှၢ်အိၣ်ထီၣ်အါထီၣ်အဃိန့ၣ်ဒီး ပလဲၤမၤလၤကပီၤ NCA ဒီး မၤလၤကပီၤအီၤတကဲဒီး အဟီပူၤဝဲ မ့ၢ်တဲတၢ်ခါဒီး ယကနၣ်တၢ်မိၣ်မံၤယဲဒိၣ် မၤလၤကပီၤလၢ NCA, NCA ဒီး ပှၤတဂ့ၤဘၣ်ပှၤဝ့ၢ်ဖးဟီၣ်ခိၣ်ဒီဖျၢၣ်ဒီး မၤလၤကပီၤဒံး, ကဘၣ်ဒီးတဘၣ်နီတစဲးဘၣ် မၤလၤတဘၣ်ဘၣ်ဃီလီၤ. ယအဲၣ်ဒိးဟ့ၣ် message လၢပှၤတၢ်န့ၣ်အိၣ်ကဲမး မၤလၤကပီၤ မၤလၤကပီၤလၢခိၣ်နၢ်လၢအဂ့ၤပှၤ မၤလၤကပီၤလၢ NCA အခိၣ်အနၢ်လၢ မ့ၢ်အီၤလဲၣ် အဘျုးဒၣ်လီၤ. တၢ်တဂ့ၤဘၣ်ဒီး ပှၤတဲလၢဟီၣ်ခိၣ်ဒီဖျၢၣ်ဒီး နလဲၤမၤလၤကပီၤဒ် နမၤဒၣ်ဒီး နမၤသကိးဒၣ်ဒီးပယီၤန့ၣ်, ပှၤမ့ၢ်တဲလၢမၤသကိးပယီၤကနၣ်တမုာ်ဘၣ်. မ့မ့ၢ်လၢနခိၣ်နနၢ်လၢအဆၢထၢၣ်လၢတၢ်တီတၢ်လိၤ တထံၣ်မၤလၤကပီၤနီတဂၤမး, အိၣ်ဒီးအိၣ်ဒီးလီၤလၢ မ့ၢ်ပယံၤတီၤန့ၣ် အိၣ်ဒီးအိၣ်ဒီးလဲၤလၢမ့ၢ်အီၤလဲၣ်န့ၣ် အိၣ်ဒီးအိၣ်ဒီးလဲၤလၢ တလါညါယထံၣ်အလဲၤဝဲခံဘျီမး, အဝဲ ဖုမူတူအလဲၤအိၣ်ဖှိၣ်ခံဘျီမး, အလဲၤအိၣ်ဖှိၣ်လၢမဟါဘျီ, အလဲၤမၤလၤကပီၤဒီး NCA ဃိးနံၣ်ဘျီ, လဲၤတနံၣ်ခံဘျီ တနံၣ်ခံဘျီ, တၢ်မၤပှၤတမၤယဲ, မ့ၢ်နမၤကန့ၣ်ဒီး နထံနကီၢ်ဒီးမ့ၢ်န့ၣ်ဒီး အိၣ်ဃုာ် ပှၤလၢအမၤဖးညါမၤ, ဟ့ၣ်လီၤသးဒီးသွံၣ်ဒီးထံ လီၤဖးဒီးဖိဒီးလံၤ လီၤဖးဒီးဖိမါ, အိၣ်မုာ်ကမဲအိၣ်ဖိးဃဲ, လၢအမၤသကိးဒီး မ့ၢ်အီၤလဲၣ်ဒၣ်ဒီး လဲၤမၤလၤကပီၤဒ် NCA ဒံး, လဲၤမၤလၤကပီၤဒ် မ့ၢ်အီၤလဲၣ်ဒံး, မၤမၤမၤမုၢ်တနံၤန့ၣ်န့ၣ် ဒီးယတထံၣ်လၢပှၤဘုၣ်အီၤနီတဂၤတထံၣ်ဘၣ်, ပယီၤတဘုၣ်အီၤနီတဂၤတထံၣ်ဘၣ်. ပယီၤန့ၣ်န့ၣ် အဆှါ ပယီၤန့ၣ် အပှၤ အပာ်ပှၤဝဲမး အဘုၣ်ပှၤဝဲမး, စူအီၤမ့ၢ်စ့လၢ မၢအီၤမ့ၢ်စ့လၢန့ၣ်န့ၣ်န့ၣ် ကမၢဝဲတၢ်အီထံတခွါ ကိၢ်တလိၣ်ဧါန့ၣ်န့ၣ်န့ၣ် အကသ့ၣ်ညါလီၤသးဘၣ်. သ့ၣ်ညါလီၤသးနီတဘျီဘၣ် ပှၤခိၣ်ပှၤနၢၤလၢန့ၣ်, တၢ်လၢပှၤကညီတကလုာ်န့ၣ်ဒီး ယကွၢ်ဒီး လီၤဘၣ်အၢဘၣ်ယၤလီၤကတၢၢ်, ယတဲဒၣ်ကဲနီၤ, ယတဲဒၣ်ကဲန့ၣ် ပှၤတဲယၤ, တဲဒၣ် မ့မ့ၢ်ဘၣ်ဃးတၢ်ကဲန့ၣ် တဲစ့, တဲစ့ဝဲဒၣ် မ့မ့ၢ်တၢ်မုၢ်တၢ်နီၢ် ပှၤမၢယၤယမၤတဘၣ်လၢၤ, ဒီးတဲစ့ယၤကဲပှၤကညီဒီးတဲ မၤမ့ၢ်စ့တခါကစ့တခါ မ့ၢ်တဘၣ်တခါကဘၣ်တခါယၤ, နကဲပှၤကညီတဲစ့ မ့ၢ်နကဲငါအါ တဲဒၣ်ကယၤယတခဲ တၢ်တိတဲမးဒီး ဟးတစ့န့ၣ် တဲဒၣ်စ့န့ၣ်, ဖံးဒၣ်စ့မၤဒၣ်စ့ ဟးတစ့တဲဒၣ်စ့န့ၣ်, ပှၤပဟးစ့န့ၣ်, ပဟးစ့ပမၤဒၣ် ပတ့အီၣ်ဖီအီၣ်စ့န့ၣ် ပတဲဒၣ်စ့ယဲ, တၢ်မၤစ့တနီၤလီၤမး တစ့ခဲလၢာ်ဘၣ်မး, စ့လၢတဂီၢ်တစီၣ်ဘၣ်ညါ တဲဒၣ်တဘၣ်မး, တတဲဒၣ်စ့ စ့လၢတဂီၢ်တစီၣ်ဘၣ်လၢ တကဲဘျုးကဲဖှိၣ်ဘၣ်ယၤန့ၣ်မး, တနီၤနီၤတအဲၣ်ဘၣ်, တတဲဒၣ်စ့ရၣ်ဝဲ, ပှၤမ့ၢ်မၢယမၤယမၤစ့ဘၣ်ဝဲ, အတၢ်ဘၣ် နကဲယကနၣ်နုၢ်, ပှၤန့ၣ်ပှၤအဂၤဒီးစံးအမံၤ, ပှၤအဂၤဒီးမၤဝဲဘၣ်အမံၤယဲန့ၣ်မး, ဒ်သိးလိာ်သးဘၣ်မး တၢ်မၤနမၤစ့ဒ်သိး, နမၤစ့ဒ်သိး နတဲစ့ဒ်သိးဒီး တၢ်တခါဃီ တၢ်ဒ်သိးဒီး နဘၣ်မၤဂၤမံၤဂၤမံၤဂၤခါဂၤခါ, နအီၣ်ဂၤမံၤဂၤမံၤ, နအီၣ်ဒၣ်မ့ၢ်ဝံၤတခါဃီပြၢဒၣ် အကအိၣ်လၢက့ၤဧါ, ပအီၣ်ဒၢးချုးလီၤခံဧါ, တၢ်တဲနမ့ၢ်တဲတဖျၢၣ်ဃီပြၢဘျီဒီးတၢ်, မ့ၢ်အဂ့ၤဧါတဂ့ၤဧါ ဘၣ်တဘၣ် ဘၣ်ခွဲးကဘၣ်လၢၤဧါ, နဘၣ်တဲဂၤမံၤဂၤမံၤ, နဘၣ်အီၣ်ဂၤမံၤဂၤမံၤ, နဘၣ်စ့ဂၤမံၤဂၤမံၤလဲၣ်. ပှၤညါန့ၣ် ပှၤကညီန့ၣ် အဒ်န့ၣ်လီၤ. ပှၤညါန့ၣ် တဲတၢ်မံၤ တဲတၢ်ဆူၣ်, အထံၣ်ဆံးတၢ်ဆူၣ် အကွၢ်တလီၢ်တၢ်ဆူၣ်, မ့မ့ၢ်လၢပှၤဖှီၣ်ဖိယာ်ဖိန့ၣ်န့ၣ် အဲၣ်ဒိးဆီၣ်တံၢ်ဝဲ, အဲၣ်ဒိးဆီၣ်နံဝဲ, မ့ၢ်ထီၣ်ခိၣ်ထီၣ်နၤယဲန့ၣ်, မ့ၢ်တဲလၢပှၤန့ၣ် မူဒါအိၣ်လံန့ၣ် ဟါန့ၣ် မ့ၢ်စံးဟးအီဖံးဒီးမဲာ်ယဲအံၤ, ဟးလၢကျဲန့ၣ်အီဖံးဒီးမဲာ်လံ အဘူးတၢဒဲးဝါပူၤန့ၣ်, ယကွၢ်, ဆးစးရၣ်, ဆးစးဘၣ်ယၤရၣ်က့ၤ, ယတဲယၤယဘၣ်ကနၣ်တမံၤဘၣ်. ပှၤလၢအတၢ်ဘၣ်အလီၢ်ဒီးကနၣ်မံၤလီၤ, ကနၣ်မံၤမ့ၢ်တခဲဘၣ်, ပှၤတၢ်ခွဲးတၢ်ယာ်ကိးဂၤလီၤမး. လၢညါပတဲတၢ်တဘူၣ်ဘၣ်န့ၣ်, ပတဲတၢ်တဘူၣ်အဃိန့ၣ်န့ၣ် ကွၢ်ပှၤကတဲ ကွၢ်ဖုပှၤကမၤ ကွၢ်ဖုကမၢန့ၣ်, ပမၤလၢ ပမၤလၢ ပကဲတိတဲာ်န့ၣ် ပမၤအဲၣ် အဲၣ်ခဲလၢာ်န့ၣ် ဘျီဒီး အဲၣ်လၢၤဘၣ်ဘျီအံၤ, ဘၣ်တဘၣ်နဘၣ်တဲယလီၤ, လိၤလိၤနဘၣ်ပျၢ်ယလီၤ, မၤဆီလီၤတၢ်ဒီးယံၤဆီလီၤကဲယဘၣ်. ယမ့ၢ်တကျိးဘၣ်နာ်က့ၤ, ယကစၢ်ဟံၣ်ဖိဃီဖိန့ၣ်, ယကစၢ်ဟံၣ်ဖိဃီဖိလီၤ ယလုၢ်အီၣ်ဒီးယသးလီၤ. ပှၤဂုၤပှၤဂၤမ့ၢ်ကျိးနာ်က့ၤ အဟံၣ်ဖိဃီဖိလုၢ်အီၣ်လီၤယသးလီၤ. ယတဲလီၤဒ်န့ၣ်လီၤမး, ပှၤကနၣ်မံမံၤလၢကနၣ် ကနၣ်မံၤလီၤဆိလီၤ တတခဲဘၣ်. တသးကဟ့ၣ် message န့ၣ်မး, ပှၤကနၣ်မုာ်တမုာ်ယတီဘၣ်ဘၣ်. တနီၤနီၤဒီးတၢ်ဘၣ်လီၢ်အိၣ်မး, တနီၤဒီးတၢ်ဘၣ်လီၢ်အိၣ်, တနီၤဒီးကနၣ်တမုာ်ဘၣ်အိၣ်, တနီၤဒီးအသးပှံၤယၤအိၣ် အသးဟ့ယၤအိၣ်မး, နကဲကလိၣ်ဘၣ်. တဂၤလၢအဂီၢ်ဒၣ်ဝဲ, တဂၤလၢတၢ်ခွဲးတၢ်ယာ်ဒၣ်ဝဲ, တဂၤလၢ ပာ်ဖျါထီၣ်တၢ်စံးတၢ်တူၢ်တၢ်တူၢ်ဘၣ်ခီၣ်ဘၣ်ဒၣ်ဝဲလီၤမး, ယသးတဲယၤန့ၣ်လီၤမး. ပှၤကနၣ်တမံၤယသ့ၣ်ညါ, တၢ်မိၣ်တဲယသးမး. ယကွၢ်လၢပှၤဖှီၣ်ဖိယာ်ဖိန့ၣ် ပှၤကွၢ်ထံကွၢ်လၢ်အါတလၢာ်အဃိန့ၣ်န့ၣ်, ပှၤကွၢ်ထံကွၢ်လၢ်အါတလၢာ်အဃိန့ၣ်န့ၣ် ယကွၢ်န့ၣ် ဆါဘၣ်ယသးမး. ဆါဘၣ်ယသးအဃိန့ၣ်န့ၣ် တၢ်မိၣ်တဲယၤမး, တနီၤနီၤန့ၣ် ပှၤဆီၣ်တံၢ်ဆီၣ်နါ ပှၤစံးနါန့ၣ် တူၢ်ဝဲဒၣ်လီၤ, တူၢ်ဝဲတကဲဘၣ်ကန့ၣ် တူၢ်ဝဲလီၤ, တၢ်မိၣ်တဲဟးတဲတဘူၣ်ဘၣ်မး. ယဲဒ်လၢညါယတူၢ်ယဲန့ၣ်ယမး, ဘျီဒ်တူၢ်ကဲလၢၤဘၣ်. တဲယၤတဂ့ၤ, ယစ့ဂ့ၤတစ့ဂ့ၤ ယဘၣ်ဂ့ၤတဘၣ်ဂ့ၤ တဲယၤတဂ့ၤ, ယတတဲပှၤဘၣ်. ပတဲယၤယကနၣ်မုာ်ဘၣ်, ယမ့ၢ်တဲနာ်က့ပှၤ ပကနၣ်မုာ်က့ၤဘၣ်မး. ယသးတဲယၤန့ၣ်လီၤမး.